ယၤကိာ် အဆၢဒိၣ် 3။ ဒ်န့ၣ်အသိး, ပျ့ၤမ့ၢ်တၢ်အက့ၢ်အဂီၤဆံးကိာ်, ဒီးကတိၤသုးဂဲၤတၢ်ဖးဒိၣ်လီၤ. ကွၢ်ကွၢ်, မ့ၣ်အူဆံးကိာ်မၤကဲထီၣ်သ့ၣ်မုၢ်အါအါကလဲာ်လီၤ. ဒီးပျ့ၤမ့ၢ်မ့ၣ်အူ, မ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်လီၤ. ဒ်န့ၣ်အသိး, ပျ့ၤန့ၣ်ဘၣ်တၢ်ပာ်အီၤလၢပက့ၢ်ပဂီၤအကျါ, ဒီးမၤဘၣ်အၢပနီၢ်ခိဒီဂၤညါ, ဒီးဆိၣ်ကဲၤပသးသမူအကျဲ, ဒီးဘၣ်တၢ်ဆိၣ်ကဲၤအသးလၢလရာ်လီၤ. အဂ့ၢ်ဒ်အံၤ, ကယဲၢ်ဆၣ်ဖိကီၢ်ဖိအမံၤ, ဒီးထိၣ်ဧိၤလံၣ်ဧိၤ, ဒီးတၢ်သွါတၢ်စွဲ, ဒီးတၢ်အိၣ်လၢပီၣ်လဲၣ်ပူၤတမံၤလၢ်လၢ်န့ၣ်, ဘၣ်တၢ်မၤဘှါအီၤ, ဒီးဘၣ်လံတၢ်မၤဘှါအီၤလၢပှၤကညီတကလုာ်ခဲလၢာ်လံ. မ့မ့ၢ်ပျ့ၤန့ၣ် ပှၤမၤဘှါအီၤတသ့ဘၣ်နီတဂၤဘၣ်, မ့ၢ်တၢ်အၢလၢပှၤမၤအီၤတနၢၤဘၣ်, ဒီးလၢပှဲၤဝဲဒီးတၢ်အစုၣ်အပျၢ်လၢအမၤသံတၢ်လီၤ. ပဆိၣ်ဂ့ၤယွၤပၢ်တဂၤန့ၣ်လၢအီၤ, ဒီးပဆိၣ်အၢပှၤကညီလၢအဘၣ်တၢ်တ့အီၤ ဒ်ယွၤအက့ၢ်အဂီၤအသိးလၢအီၤလီၤ. တၢ်ဆိၣ်ဂ့ၤ ဒီးတၢ်ဆိၣ်အၢန့ၣ် ဟဲထီၣ်လၢပထးခိၣ်တပူၤဃီလီၤ. ယဒီပုၢ်ဝဲၢ်သ့ၣ်ဧၢ, တၢ်န့ၣ်တဖၣ်တဂ့ၤမၤဘၣ်အသးဒ်န့ၣ်ဘၣ်.